သ့ၣ် အဝဲမ့ၢ်ကဒီးဝဲဒၣ်တနံၤ ပကလဲၤဟ့ၣ်တၢ်မၤစၢၤလၢကစၢၢ်ကျါ ပှၤဖှီၣ်ပှၤနး ပှၤသူၣ်က့သးပှၢ် ပှၤဖိၣ်ဃဲ ပှၤလၢလီၤသးကညီၤသ့ၣ်တဖၣ် အိၣ်လၢညါပူၤထါဟးထီၣ်ဟဲလီၤလၢန့ၣ် ဘၣ်ကံလိ 100 ဘျဲၣ် ဝံၤလီၤဘၣ်လဲၤထီၣ်ဒီးလၢကစၢၢ်ကျါကဘၣ်ဒီတနံၤက့ၤ သဝီတဖျၢၣ်တဖျၢၣ်နိဖးက့ၤ အဝဲန့ၣ် စးထီၣ်လဲၤလံ ပစးထီၣ်ဟးထီၣ်ပကလဲၤလၢကစၢၢ်ခိၣ်နီၤ တဘျီန့ၣ်ဒီး ပကလဲၤထံၣ်လိာ်သးဒီးပှၤလၢပမၢလီၤဃးအီၤ ပှၤလၢပကလဲၤဟ့ၣ်တၢ်မၤစၢၤသ့ၣ်တဖၣ်နီၤ တၢ်လီၤတိၢ်တၢ်လီၤဆီလၢကျဲမ့ၢ်အိၣ်ကဒိကွၢ်က့ၤတမူတကိးသ့ၣ်တဖၣ်ကွ့ၢ်ကွ့ၢ် update သုဒီပုၢ်ဒီဝဲၢ်သ့ၣ်တဖၣ်လၢကျဲ လီၢ်ကဒီးနၤဧၢ ကစၢၢ်ကျဲ ကစၢၢ်ကျဲ ပှၤတဂၤလၢၤဘၣ်လၢမုၣ်ကနီၤ မ့ၢ်မုၣ်ပှၢ်လဲၣ် ပှၤလၢအံၤပှၤဖဲးတံၢ်ဖဲးဃုာ်လံ ဖဲးတံၢ်ဖဲးဃုာ်လံ ကျဲတအဲၣ်ဂ့ၤဘၣ်နီၤ ဒီပုၢ်ဒီဝဲၢ်စုတအဲၣ်ဂၢၢ်ဘၣ် ကွၢ်လၢန့ၣ်န့ၣ် လဲၤဟ့ၣ်တၢ်မၤစၢၤကျဲ ကမၤသးဒ်အံၤလီၤ ဒီပုၢ်ဒီဝဲၢ် အကိးဘျီဒဲးလၢလဲၤဟ့ၣ်တၢ်မၤစၢၤန့ၣ် တမ့ၢ်တၢ်လီၢ်လၢညီနီတတီၤဘၣ် တၢ်မ့ၢ်တၢ်ဝဲတဒိးပၠးဂုာ်ဒီပုၢ်ဒီဝဲၢ်ဘၣ်နီၤ ဘၣ်လဲၤယံာ်ပၠး မ့ၢ်သိၣ်ပှ့ၤဒုးတဲလၢတဂ့ၤလီၤ လဲၤဟဲက့ၤတဘျီန့ၣ်လၢခံမၢခံမၢဘျဲၣ်ကိးဘျီဒဲးလီၤ လဲၤသၢဘျီလွံၢ်ဘျီလၢလၢကလးညါ ကျဲကျဲ ပှၤစးထီၣ်ဖဲးတံၢ်ဖဲးဃုာ်လံ ခဲခါအံၤ ပှၤလံလဲၤဒုးအိၣ်တနီၤယဲ okay ပၠးဂ့ၤတမူတကိးသ့ၣ်တဖၣ် တစဲးဖိ ကဲ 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 နံၤလၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်နီၤ တနံၤညါအံၤ ဟဲလၢသဝီတဖျၢၣ်ပှၤကိးဝဲဒၣ်ဒ်လဲၣ် တဖံၣ်ကၠိ သဝီတဖံၣ်ကၠိန့ၣ် အိၣ်ဝဲဒၣ် ဖးယံၤဖိညါ တယိၣ်တၢ်လီၢ်န့ၣ် အဃိသတးဒီးန့ၣ် တနံၤညါအံၤနီၤ ယဟဲထံၣ်လိာ်သးဒီးပဒိၣ်မုၣ်ပှၢ်ဒီးပဒိၣ်ဖုပှၢ်ခဲလၢာ်န့ၣ် ယဲၢ်ဂၤ ဒီးပှၤယဲၢ်ဂၤအံၤန့ၣ် ခဲကီးန့ၣ်ဒီး ယကကိးဖျါထီၣ်အမံၤအသၣ်နီၤ ဘၣ်ဆၣ်နာ်က့ဒီး တချုးယကကိးဖျါထီၣ်အမံၤသၣ်ဒံးဘၣ်န့ၣ် ယကတဲဖျါထီၣ်ကၠိဘၣ်စၢၤ ပှၤလၢအသူၣ်ဂ့ၤသးဝါနီၤ ပှၤလၢအမၤစၢၤသု လၢတၢ်တနံၤညါအံၤနီၤ ပှၤတဂၤန့ၣ် ပကိးဝဲဒၣ်အမံၤလၢစီၤအ့ရ့ၣ် နကိးပၠးကွၢ်ထံစီၤအ့ရ့ၣ် စီၤအ့ဝ့ၣ် စီၤအ့ရ့ၣ် အဝဲဒၣ်ကဲပှၤဖိသၣ်အိၣ် 13 နံၣ်လီၤနီၤ အိၣ် 13 နံၣ်လီၤ အဝဲဒၣ်အိၣ်ကီၢ်န့ၣ်လၢကီၢ် Sweden နၢ်ဟူဘၣ်ဘျီဘျီယၤ Sweden နၢ်ဟူဘၣ်ဘၣ်နီၤ လၢကီၢ်လၤဝါကီၢ်ကဲဝဲဒၣ်ပှၤကူၣ်ဖိပှၤကညီဖိ လဲၤအိၣ်ဖျဲၣ်လၢန့ၣ် လဲၤဒိၣ်ထီၣ်လၢန့ၣ် အဃိသတးဒီးန့ၣ်ဒီး အဝဲဒၣ် တသးပ့ၤနီၣ်က့ၤဝဲဒၣ် အပှၤကလုာ် လၢအိၣ်လၢကစၢၢ်ခံကလိကျါ ပှၤလၢအဖှီၣ်နးဒံးသ့ၣ်တဖၣ်ဘၣ်နီၤ အဃိသတးဒီးန့ၣ် တနံၤညါအဝဲဒၣ်မၢယဟဲဟ့ၣ်လီၤသုတၢ်မၤစၢၤနီၤ ပှၤတိခိၣ်တဂၤန့ၣ် ကၠီယံၤဖဲလဲၣ်ဂၤလဲၣ် မ့ၢ်ကီး တၢ်တဂၤအံၤနီၤ ကၠီယံၤ န့ၣ်ဒၣ်နတဲနၤတချုးကဲလၢအတၢ်အိၣ်မူ နၤလီၤနီၤ ကဲခံဂၤတဂၤဒံၣ်ဖိ နဲဆ့ကၤဝဲဝါဂ့ၤမးနီၤ ကးထီၣ်မုၢ်ကီၢ် နမ့ၢ်တကးထီၣ်ဘၣ်ဒီး လီၤလံၤကဲဖိကန့ၣ်ညါ ခံဂၤတဂၤဒံၣ်ဖိ အဝဲတဂၤဟီန့ၣ် ဆံးလဲၣ် တဲဝဲဒၣ်ဖဲလဲၣ်ဂၤလဲၣ် နၤ ဆံးလဲၣ် န့ၣ်ဒၣ်ဒုးဘၣ်ဒီးလဲၤတူၢ်မးကဲလၢၤဘၣ်နီၤ ယကွၢ် ကဲလၢၤဘၣ် ကဲလၢၤဘၣ် ဝံၤလီၤန့ၣ် ဝါဆိ ဝါဆိန့ၣ်ဒၣ်နီၤ အတဂၤဒၣ်လဲၤတူၢ်မးတကဲယံၤဘၣ် ယကွၢ်ဃီ တၢ်နါတချုးက့လီၤ ဝံၤဘျီန့ၣ် သ့ၣ်ခွါ အတဂၤန့ၣ် ဟဲလၢနဝၤလီၢ်နတဲနီၤ နဝၤန့ၣ် တထံၣ်အတီၤလၢ ကမၣ်လၢကၠီ တၢ်လီၤဖးဒၣ်နၤမိၢ်ကီၢ်တမ့ၢ်ဝဲလဲၣ် okay တနံၤညါခီန့ၣ်ဒီးပှၤယဲၢ်ဂၤ လၢပကဟဲဟ့ၣ်အီၤတၢ်မၤစၢၤနီၤ တနံၤညါန့ၣ်ဒီး တဲမနၤမ့ၢ်မံမီၢ်တၢ်မုာ်ယၤနီၤ မနၤမ့ၢ်မံမီၢ်တၢ်မုာ်ယၤ မံမီၢ်တၢ်ကျးဒါ မ့ၢ်ဘၣ် မနၤမ့ၢ်ကညါသး သး နဘၣ်ကဘၣ်က့ယၤ နမ့ၢ်အိၣ်ထံထံယၤ အပှၤကမၣ်လၢကၠီတဘၣ်ဒီး ယဘၣ်က့ၤကၠီကဒါက့ၤလီၤ မ့ၢ်ယၤန့ၣ် တဲလၢကွဲးတၢ်လီၤနီၤ ကဲတနံၤညါအံၤနီၤ အဝဲဒၣ်သးစၢ်စီၤအ့ရ့ၣ်နီၤ အိၣ်လၢကီၢ် Sweden န့ၣ် အဝဲဒၣ်ဟဲဟ့ၣ်လီၤသု အဝဲတၢ်အီၣ်တၢ်အီပှ့ၤနီၤ ကသံၣ်ကသီပှ့ၤဧါ ကွၢ်လၢသုအဲၣ်ဒိးသူနီၤ ဘၣ်မတၤဒ်လဲၣ်န့ၣ်ဒီး တၢ်လၢကျိၣ်စ့ခဲခါအံၤန့ၣ် ပဃုအီၤကီဒိၣ်မးမ့ၢ်ဧါ နကန့ၢ်ဘၣ်တဘးဘးန့ၣ် ပှၤတနီၤလဲၤတူၢ်ငါန့ၣ် နးတချုးအီၤနီၤ ပှၤဘီးဘုတၢ်ဘီးဘုခ့ ပှၤသူၣ်ဘီးက့ၣ်ဖဲဖဲတနံၤဆါလဲၣ် ပှၤငါဝဲ တပီၢ်ယဲၢ်ဆံလီၤန့ၣ် အအံၤန့ၣ် သုကန့ၢ်ဘၣ်တနံၤ တဂၤတမၢညါ အဃိသတးဒီးန့ၣ် ဘီၣ်ကၢ်ထီၣ် တသီခံသီညါ မ့ၢ်တဲလိၤလိၤနီၤ အဃိသတးဒီးန့ၣ်ဒီး တဲညီထီလၢၤဘၣ်နီၤ တဲနာ်က့ ကဘၣ်ဟ့ၣ်လီၤသုက့လီၤနီၤ ကဲ ဟ့ၣ်ဆိလၢဒိၣ်မုၢ်ပှၢ်တဂၤနီၤ နတဲနံၤညါလဲၣ် နတဲ ဝါဆိကဲ တရံးဝဲစုစဲးမး မံၤညါန့ၣ်ခီ တရံးစုစဲး ပှၤမၤဝဲဒၣ်စဲးခီအံၤ ကွၢ်ဖဲနဘၣ်သးမၤ ကဲ နဲဒၣ်မုၢ်ကီၢ်နတဲနံၤညါလဲၣ် ဆံးလဲၣ် ဝၤန့ၣ် သံကဲးဖိနီၤ နဲဒၣ် မၤသးနကွၢ်လိဒဲးန့ၣ် ပှၤအသံကဲးန့ၣ် လၢနဲဒၣ်နမံၤဒ်လဲၣ်မုၢ်ကီး ကၠီယံၤ အံၤဂၤမတၤဒုးဖိလဲၣ်တဲ ဒံၣ်ဖိနီၤ ဖိညါလၢအဖိယဲၢ် မ့ၢ်ဒိၣ်ကဲးဒုးဘၣ်ဒီးတသ့ဘၣ်နီၤတဲ အပှၢ်တၢၢ်တဲ ကဲ ကဲ ကရံၣ်သံကဲးဖိနီၤ ကဲလၢသုလွံၢ်ဂၤယဲၢ်ဂၤအကျါအံၤဒီး အဝဲဒၣ် မၢပၠးကွၢ် အဝဲစံးဘျုးကဒါက့ၤ ဖိဒိၣ်ခွါ Eric တဂၤနီတစဲးဖိမး ဆူတီန့ၢ်တၢ်လၢအဂီၢ်ကန့ၣ်မး ထုကဖၣ်တၢ်ကမီၤဝဲတၢ်စဲးဖိဧါ မၤပၠးကွၢ်ထံၣ်နၤ ဖိဒိၣ်ကၢ်လံၤသ့ၣ်ညါတၢ်ဘူၣ်သ့ၣ်ညါတၢ်ဘါဝဲအံၤန့ၣ် ဆူမၤခဲဘ့ၣ်မုၢ်ကွံာ်ကွံာ်ဂ့ၤ ဖိဒီးလံၤကိးဒံကိးဂၤ တုၤန့ၣ်သုမ့ၢ်ညါန့ၣ်ဂ့ၤ ဘၣ်ဒ့လၢအိၣ်လီၤတြီဂ့ၤ တုၤသုမ့ၢ်ညါက့ၤတဘၣ် စူဘၣ်စ့ရိဂ့ၤ တုၤန့ၣ်သ့ၣ်ညါဃီ ကတၢၢ်လံဧါ ကဲသုသးခုလီၤ မ့ၢ်ညါန့ၣ်ဘၣ်က့ၤ ပှၤသးမ့ၢ်ခုဘၣ်နံၤထီၣ်စဲးဖိန့ၣ် ကန့ၣ်လီၤ ကန့ၣ်လီၤနီၤ အဝဲအံၤမ့ၢ်ဝဲဒၣ် သးစၢ်ဖိစီၤ Eric အတၢ်မၤစၢၤ ပှၤယဲၢ်ဂၤ ဆူမဲာ်ညါန့ၣ် အတၢ်မၤစၢၤအိၣ်ဒံးခွံဂၤဒံးနီၤ လၢကဘၣ်လဲၤဟ့ၣ်လီၤန့ၢ်အီၤနီၤ အဝဲဒၣ်မ့ၢ်ညါန့ၣ်ခီဒီး ပကတဲညီတၢ်ဘျုးထံၣ်အတဘျီဃီနီၤ ယကဒွးထီၣ်တၢခံသၢဘျီပတဲတၢ်ဘျုးနီၤ ကဲ တၢ ခံ သၢ တၢ်ဘျုး မၤမ့ၢ်ဒိၣ်ထီၣ်စဲးဖိလီၤနၤ တၢ ခံ သၢ တၢ်ဘျုး ကဘၣ်မံဝဲဒ်အံၤလၢ ကဲတၢ်ဂီၤမူတကုာ်ညါ ပကမၤကတၢၢ်ဆိဝဲယဲၢ်ထဲအံၤနီၤ ကဲ နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ တနံၤညါအံၤဟဲလၢတဝီတဖျၢၣ်ပှၤကိးဝဲမံၤဒ်လဲၣ်ဃီလဲၣ် လၢဘ့ၣ်ပှၤမ့ၢ်ဝၣ်မံၤခံလဲၣ် လၢဘ့ၣ်ပှၤပှၤကိးက့ၤ ဝၣ်မံၤခံပှၤကိးက့ၤ တဲနၤတၢ်လီၢ်တတီၤကိးမံၤခံမံၤမၤယါလံတၢ်အံၤ မ့ၢ်တသ့ၣ်ခီသ့ၣ်ညါနီၢ်ခီဘၣ် ကးပှၤကညီပှၤတဲနၤဆးကျးဒၣ်လဲၤဘၣ်ဘၣ်ဒၣ်ဝဲအံၤနီၤ ယဲဒၣ်န့ၣ် ခဲကိာ်မးယကတဲပၠးနၤနီၤ တနံၤညါအံၤနီၤ ပဟဲဝဲဒၣ်လၢတၢ်လီၢ်တတီၤအံၤနီၤ ဝၣ်မံၤခံပှၤကိးအံၤနီၤတဲ ကမၤယါလၢဝၣ်မံၤခံဂၤလိာ်ထးခိၣ်စဲးဖိနီၤ တနံၤညါဟဲထံၣ်လိာ်သးဒီး ပဒိၣ်မုၣ်ပှၢ်ဒီးပဒိၣ်ဖုပှၢ်သ့ၣ်တဖၣ် ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢအနးတချုးကိးဂၤဒဲးလီၤ ဒီးနဲဒၣ် တၢ်နဘိမဲာ်တလိၤ ဝၣ်န့ၣ်နစုခါဒုး ဘၣ်ဒီးတဘျုးနံၣ်လံနီၤ နတၢ်ခါအံၤ ဂ့ၤမးလီၤနစုခါအံၤ အံၤတဂၤဒီးဆးဝဲ တဆးဝဲဆဲးဝဲဃီအံၤနီၤ ဆဲးကံၣ်နီၤ အဃိသတးဒီးန့ၣ် ဖဲထံၣ်လိာ်သးဒီးအဝဲဒၣ် ဒိၣ်မုၣ်ပှၢ်ဒိၣ်ဖုပှၢ်ခဲလၢာ်န့ၣ် ခွံဂၤ ခွံဂၤန့ၣ်ဒီး ပကဟဲဟ့ၣ်အီၤတၢ်မၤစၢၤ ဒီးပှၤသ့ၣ်တဖၣ်အံၤ နကွၢ်တဂၤဘၣ်တဂၤ ဆိကမိၣ်သးလဲၤ အဝဲတူၢ်လဲၤတူၢ်ညါလၢခူဝ့ၢ်ပူၤ ပှၤတဟံးလၢၤဘၣ် ယဆိကမိၣ်သး မၤပ့ၢ်လၢၤဘၣ်နီၤ မ့မ့ၢ်လၢအဝဲဒၣ်တၢ်တဂၤန့ၣ် အဝဲဟဲန့ၢ်ခဲးဝဲဒၣ်လၢအပၢ်အဂီၢ် အပၢ်န့ၣ် အဝဲဒၣ်ဟဲဝဲတကဲဘၣ် အဃိသတးန့ၣ်ဒီး အဝဲဟဲန့ၢ်ခဲးဝဲဒၣ်လၢအပၢ်အဂီၢ်န့ၣ်လီၤ. တနံၤညါအံၤခီန့ၣ်ဒီး ယဟဲအိၣ်သကိးသုန့ၣ်ဒီး ပှၤသူၣ်ဂ့ၤပှၤသးဝါလၢကီၢ်ချၢအိၣ်ဝဲဒၣ်တဂၤ အကဲဝဲဒၣ်ပှၤဖိသၣ်လီၤ အိၣ် 13 နံၣ်လီၤ တၢ်ဖိသၣ်တဂၤန့ၣ် အပိာ်ခွါ ပကိးဝဲဒၣ်အမံၤလၢစီၤ Eric နၢ်ဟူဘၣ်ဘျီယၤ Eric အကဲပှၤကညီမး တၢ်မ့ၢ်တၢ်မံၤလၢကီၢ်လၤဝါဒီး တၢ်လၢစီၤ Eric တဂၤအံၤန့ၣ် အအိၣ်ဝဲဒၣ်ကီၢ်န့ၣ် တမ့ၢ်လၢယိၤကီၢ်ဘၣ် တမ့ၢ်လၢတရူးကီၢ်ဘၣ် ပကိးလၢကီၢ်လၤဝါ တၢ်လၢကီၢ်လၤဝါန့ၣ် အိၣ်ဘ့ၣ်အါကဒီးနၤ ကီၢ်လၤဝါန့ၣ် လၢပကိးဝဲဒၣ်လၢ Sweden တဘ့ၣ်ဒီး Sweden နၢ်ဟူဘၣ်ဘျီယၤ ကိးညါတနၢ်ဟူဘၣ်ဘၣ် ဘၣ်နီတမံၤဘၣ် ထံၣ်ဘၣ်မ့ၢ် တၢ်အိၣ်အါဝါကဒီးက့ၤနၤ တၢ်လၢကီၢ်လၤဝါန့ၣ် အဃိသတးဒီးန့ၣ် ပှၤလၢအမၤစၢၤတၢ်တဂၤန့ၣ် ဝဲဒၣ်ကဲဝဲဒၣ်ပှၤသးစၢ်တဂၤ အိၣ်ဝဲဒၣ် 13 နံၣ်လီၤ အိၣ်ဝဲဒၣ်လၢကီၢ် Sweden အဝဲဒၣ်ဆှၢဃီၤန့ၢ်ဝဲဒၣ်သု တၢ်ဖံးစၢၤတၢ်မၤစၢၤတဂၤတစဲးတဂၤတမံၤ တဲဝဲဒၣ်သ့ၣ်ညါဝဲဒၣ်လၢသုအိၣ်တဆူၣ်သုအိၣ်တချ့ဘၣ် ဃ့တန့ၢ်ဃ့တကဲလၢၤဘၣ် မ့ၢ်ဘၣ်လဲၤတူၢ်လဲၤတူၢ်ငါဒီးပှၤငါတကဲလၢၤက့ဘၣ် အိၣ်လၢဒၢးဘၣ်န့ၣ် တၢ်ဟးထီၣ်လီၤတကဲဒ်အံၤတဂၤ မ့ၢ်ကအိၣ်လၢစူၤမးဝံၣ်ထီၣ်တန့ၢ်ဒီး ပှၤဘၣ်ဟဲမူၤဝဲဒၣ်ဒီး အဃိသတးဒီးန့ၣ်ဒီး လီၤသူၣ်ကညီၤဟးတသ့နီၤတဲ လီၤသူၣ်ကညီၤလီၤသးကညီၤဒိၣ်မးလီၤ. ပှၤလၢပကမၤစၢၤအီၤတနံၤညါအံၤခဲလၢာ်န့ၣ် အိၣ်ဝဲဒၣ်ခွံဂၤ တိခိၣ်တဂၤန့ၣ် ကိးဝဲဒၣ်အမံၤလၢကၤနၤ ကၤနၤဖဲလဲၣ်ဂၤလဲၣ်မ့ၢ်ကီး နၤလီၤနီၤ ကၤနၤတၢ်တဂၤန့ၣ်နီၤ တမ့ၢ်လၢကၤနၤနၤဘၣ်နီၤ ကၤနၤလီၤ မ့ၢ်လၢကၤနၤနၤဟီလွဲကၤကျးဒၣ် ဝံၤဘျီန့ၣ် စူၣ်ဖိတဲဝဲဒၣ် ဖဲလဲၣ်ဂၤလီၤ စူၣ်ဖိဘၣ် ဖဲလဲၣ်ဂၤလဲၣ် စူၣ်ဖိ စူၣ်လၢအဖိတပျၢ်လီၤ တမၤလၢအမိၢ်ဘၣ်နတဲ ဆှါမးပှၤတဂၤန့ၣ်နီၤ ကဲသၢဂၤတဂၤန့ၣ် တူာ်ခါဖဲလဲၣ်ဂၤလဲၣ် အတူာ်ခါအီၤလၢအပၢ် အပၢ်မံၤနီၤ အပၢ်ဟဲတကဲဘၣ် ကဲ ဝံၤဘျီန့ၣ် လွံၢ်ဂၤတဂၤန့ၣ် ပဲာ်ဖီတဲဝဲဒၣ် နၤလီၤနီၤ ပဲာ်ဖီ လၢန့ၣ်ဂၤဖီ အပဲာ်ဖီ ပှၤအံၤတိၢ်တန့ၢ်ဘၣ်ဝံသးစူၤ ယဲၢ်ဂၤတဂၤန့ၣ် နိးကၠီ ဖဲလဲၣ်ဂၤလီၤ နိးကၠီ နိးကၠီ အခီပညီဒ်လဲၣ်နတၢ်န့ၣ် အခီပညီဒ်လဲၣ် နိးကၠီန့ၣ် ယၤတဘၣ်က့ဘၣ်ဒၣ် နိၣ်ကၠီခါ, ဘၣ်နီတမံၤဘၣ် နိၣ်ကၠီဒီးနိၣ်ကၠီနီၤ, မ့မ့ၢ်လၢနိၣ်နီခါတဘၣ်တလိၤဘၣ်နီၤ, မၤလၢကၠီခါလိၤညါကဲနီၤ, ယကးပၢ်မံၤ ကးကၢ်မံၤန့ၣ်လဲၣ်, ကဲ ဃုဂၤတဂၤန့ၣ် မုၣ်ဖီ, နၤလီၤနီၤ မုၣ်ဖီ, မုၣ်ဖီန့ၣ်ဒၣ်န့ၣ် ယထံၣ်နအိၣ်လၢဒၢးဖိတဖျၢၣ်န့ၣ်အပူၤနီၤ, ဝံၤလီၤန့ၣ် နွံဂၤတဂၤန့ၣ် ဝါသ့တဲဝဲဒၣ်, ဖဲလဲၣ်ဂၤလဲၣ်, တၢ်ဂၤအံၤဝါသ့, ဃိးဂၤတဂၤန့ၣ် ကံၣ်သ့ဘၣ်, ကံၣ်သ့ဖဲလဲၣ်ဂၤလဲၣ်, တၢ်တဂၤနီၤ ကံၣ်သ့, အကတၢၢ်တဂၤန့ၣ် ဒးလွဲတဲဝဲဒၣ်, ဒးလွဲနီၤ, ဒးလွဲန့ၣ် အခီပညီအိၣ်ယၤနၤ မ့ၢ်လၢဒးဘီန့ၣ် ပနၢ်ဟူဘၣ်အံၤ, ဒးဘီ, မ့ၢ်ဒးလွဲအိၣ်က့ၤနီၤ, မ့ၢ်ဒးလွဲဒီး ဒးလွဲမ့ၢ်လၢဒးဘီန့ၣ် နၢ်ဟူဘၣ်ကျၢၤနီၤ, ကဲ အဝဲဒၣ်အံၤမ့ၢ်ဝဲဒၣ်ပှၤခွံဂၤနီၤ လၢပကဟဲဟ့ၣ်အသုဝဲသ့ၣ်တဖၣ်တၢ်မၤစၢၤန့ၣ်လီၤ. ကးကွၢ်နၤထံၣ်မနၤမ့ၢ် နစုညါသးသးဧါ, ကန့ၢ်ဘၣ်က့ယါန့ၣ် နစုညါသးသးတၢ်ဒုးအိၣ်ဂၤယၤဖဲအံၤန့ၣ်, တသးဘၣ်ဒီးတဲ, တဘၣ်တၢ်နီတမံၤဘၣ် အိၣ်ဒၣ်အံၤကးဒီးအံၤကးကွဲယါန့ၣ်တၢ်လီၤနီၤ. ကဲ ယကထုးထီၣ်ပှၤဝဲက့ထံၣ်ဆူၣ်တၢ်ဒီး တဂၤတပီၢ်တန့ၢ်ဘၣ်တၢ်ဃီ ဆိကမိၣ်တၢ်နီၤ, တၢ်မ့ၢ်တၢ်ယကကွၢ်ကၠူၣ်ဝဲထံၣ်မ့ၢ်ကအါန့ၢ်တဂၤတပီၢ်ဧါ, ယက့ခါဒီးအ့ၣ်ဒၣ်ဒီပီၢ်တအိၣ်မနီတဘ့ၣ်ဝဲဒၣ်တၢ်အံၤ တၢ်ကွၢ်ကးလံပှၤတဂၤဧၢ, အဒီပီၢ်တအိၣ်လၢအဘ့ၣ်ဒီမၢဒီး, မ့ၢ်အဘ့ၣ်ဒီမၢလိၤညါဒိးန့ၢ်အဘ့ၣ်ဒီပီၢ်ကဲန့ၣ်, ဟဲဒီးတဂၤ ဒီးမၤကယါလီၤအံၤ, ပှၤလဲၤကိးနၤန့ၣ်, တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ, နတဲနဟဲပၢၢ်ထီၣ်တဂၤဒံး ပှၤလဲၤကိးနၤမူကွၢ်, နဲနမံၤယါလီၤမံၤယါန့ၣ်ခီ, ကိးထီၣ်လၢနကစၢ်မံၤန့ၣ် ကိးလၢနကစၢ်မံၤန့ၣ်, ကိးလၢကစၢ်မံၤန့ၣ် ဆွ့လၢ်, ဆွ့လၢ် ဆွ့ဒီးဆွ့, ကွၢ်နၤဆွ့ခါန့ၣ် မ့ၢ်ဘၣ်ကွဲးကလဲၣ်နၤ ခးဆးဝး, အ့က့ၣ်ဖိဆွ့, ဆွ့လၢ်နီၤ, ဟဲအါထီၣ်ကးတဂၤ ဆွ့လၢ်နီၤ, ကဲ, မ့ၢ်ဟဲအါထီၣ်တဂၤဒီး ပဘၣ်ဃုအါထီၣ်ကးက့တမၢဒီးနီၤ, မ့ၢ်ဘၣ်ဟံးမတဂၤက့လဲၣ်တၢ်အံၤ, သ့ၣ်ညါတဲဝဲဒၣ်, တဘၣ်တၢ်နီတမံၤဘၣ် ယက့ဒုးအအိၣ်တခါဒံးနီၤ, ယမၤဃာ်အဝဲဒၣ်အိၣ်ခါ လၢတၢ်တမၢအံၤ, အဝဲဒၣ်ကကါအံၤခီ, ပကဟ့ၣ်လီၤဆိလၢတၢ်ခွံဂၤခီ, မ့မ့ၢ်လၢဆွ့လၢ်အတၢ်န့ၣ် အိၣ်ခိးဆိဘၣ်ယကၠိဖိနီၤ, အကဲဝဲဒၣ် က့လၢအဂၤတဂၤသ့ၣ်တဖၣ်အတၢ်နီၤ, ကဲ, ပကတဲလၢအထီဒီးထီလီၤ ပကဟ့ၣ်လီၤဆိ နတဲမုၢ်ကီၢ်နပၢ်မံၤယါလဲၣ်န့ၣ်, တူၢ်ခါနီၤ, ကဲ, ကဟ့ၣ်လီၤနပၢ်တူၢ်ခါနီၤ, ကဲဝဲဒၣ်ကသံၣ်ပှ့ၤကသီပှ့ၤတၢ်အီၣ်ပှ့ၤအတၢ်အီၣ်ပှ့ၤအကဲန့ၣ်မ့ၢ်နီၤ, ကဲတရူးစုစဲးဖိ, သးခုလီၤမ့ၢ်ယၤ, သးခုလီၤနီၤ, နဲဒၣ်နတဲနမံၤယါလဲၣ်, ကနၤ, ကနၤ, တၢ်ဘျုးနီၤ, အိၣ်မူဆိပှၤ, တရူးစုစဲးဖိမ့ၢ်နီၤ, ခဲပှၤကတဲလၢနသွံၣ်ဒိၣ်ဘၣ်ဖုးဧါ, တရူးစုကါအံၤမ့ၢ်, တပာ်ခါနက့လၢပာ်အံၤ, ဝံၤလီၤပတရူးစုလၢတၢ်ပာ်အံၤနီၤ, ကကအံၤ ကအံၤ, ပှၤတရူးစုပီၢ်သ့က့လီၤ ဒိၣ်ဖုပှၢ်ဂၤအံၤ, ကဲ, ဖီၣ်လၢန့ၣ်ပာ်န့ၣ်ဘၣ်န့ၣ်, တရူးလၢယပာ်ဟီ, မၤသးလၢအစ့ၣ်ပာ်ဒီး ကွၢ်ကံကွၢ်ကး, ဒီးနထးဆဲးကဲးဝဲ ဝဲကဆဲးဂီၤဘၣ်နကပာ် တရူးစုစဲးဖိနီၤ, သးခုလီၤမ့ၢ်ယၤ, သးခုဘၣ်နံၤကီၢ်ကဒီးစဲးဖိ, တၢ်မ့ၢ်ဆူၣ်ရၤလံနတၢ်, နဲဒၣ်နမံၤယါလဲၣ်နတဲ, တူၢ်ဖိ, တူၢ်ဖိခွါ, မ့ၢ်အတူၢ်လၢအဖိဝဲနီၤ, တၢ်ဘျုး, ကကအံၤလီၤနီၤ, ကဲတၢ်ဘျုးလီၤ. အပှၤအံၤဂၤကနးဝဲဒၣ် ဂီၤကဒီးဖဲအစုလီၤ, အဝဲအံၤကဲဝဲဒၣ် အဝဲဒၣ်ဖိဒိၣ်ခွါစီၤအံရံးအတၢ်မၤစၢၤ, အစ့န့ၣ် လၢဆှၢဃီၤဝဲဒၣ်န့ၣ် အတၢ်လၢဒၣ်တၢ်တမီၢ်အံၤလီၤနီၤ, မ့မ့ၢ်လၢတၢ်တဂၤန့ၣ် တဲမုၢ်ကီၢ်နမံၤယါလဲၣ်, ဆွ့လၢ်နီၤ, ဆွ့လၢ်န့ၣ် နဲဒၣ်န့ၣ် ပှၤမၤစၢၤကနၤလၢအဂၤတဂၤ, နီၤ ပှၤမၤစၢၤနၤန့ၣ် ပကိးဝဲဒၣ်မံၤလၢ Andre 2P, နီၤ မုၢ်ကီၢ်တၢ်တဒူၣ်အံၤန့ၣ် ပှၤမၤစၢၤအီၤန့ၣ် အိၣ်လၢကီၢ် Sweden, နဲဒၣ်န့ၣ် ပှၤလၢအမၤစၢၤနၤ Andre 2P န့ၣ် အိၣ်ဝဲဒၣ်လၢကီၢ် Norway, နီၤ ကီၢ်ခံဘ့ၣ်န့ၣ် အဘူးလိာ်သးလီၤ, Norway တဘ့ၣ်ဒီး Sweden တဘ့ၣ်, နီၤ အဝဲဒၣ်ဆှၢန့ၢ်နၤ အဝဲကသံၣ်ကသီပှ့ၤ တၢ်အီၣ်တၢ်အီပှ့ၤ ကသူဟီၣ်ဘီၣ်ပှ့ၤက့ၤ တဲဝဲဒၣ်န့ၢ်ပှဲၤသီဒီးပှၤဂၤက့လီၤနီၤ, ပှၤနဟဲလၢပှၤလီၢ်ခံနာ်က့ နချုးန့ၢ်တၢ်ခံဒံး မ့ၢ်မၤကးတကဲးဒုးကဲထီၣ်ဘၣ်နီၤ, ကဲအဃိသတးဒီးန့ၣ်နီၤ တနံၤညါအံၤဒီး ယဆိကမိၣ်လၢသုသးကခုလီၤနီၤ, သုသးမ့ၢ်ခုန့ၣ်နီၤ ဆိၣ်ဂ့ၤဆိၣ်ဝါန့ၢ်ကွၢ်ပှၤလၢအမၤစၢၤသုနီတစဲးဖိယဲၢ်, ဆူတီန့ၢ်ကွၢ်ထံၣ်နီၤ, ကဲယကကနၣ်ပၠးကွၢ်ထံၣ် မၤလၢ ဖိတလံၤတဖိတဘျီ, ဖိတဝဲ, ဘၣ်ဃးသ့ ဘၣ်သ့အီၣ်အိၣ် အထီၣ်ထီ, မ့ၢ်, မဲာ်ညါ, ကနၤလီၤဝဲန့ၣ်, ပှၤယကနၣ်မုာ်တပှၢ်လီၤနီၤ, တၢ်မ့ၢ်တၢ်သီၣ်ညီလၢ န့ၣ်တဂ့ၤလၢအံၤတဂ့ၤလၢန့ၣ်တဂီၢ်ကျါ ပှၤယတယာ်တၢ်တဘၣ်လၢၤဘၣ်, ဘၣ်ဆၣ်သနာ်က့န့ၣ်ဒီး မ့ၢ်တၢ်လၢအဂ့ၤလီၤနီၤ, ကဲ, အဃိသတးဒီးန့ၣ်ဒီး ပစံးဘျုးစံးဖှိၣ်က့ၤနီၤ ပှၤလၢအမၤစၢၤတၢ် အဒွံးထူဖံ ဒီးအဝဲဒၣ်သးစၢ်ဖိစီၤအ့ရံးဒိၣ်မးနီၤ လၢသုတၢ်မၤစၢၤတဘျီညါအံၤ ကဲထီၣ်ဝဲဒၣ်တၢ်မၤစၢၤ လၢပှၤဖှီၣ်ပှၤနးနီၤ ပှၤသူၣ်က့သးပှၢ် ပှၤဃ့တကဲဟးတကဲဘၣ်သ့ၣ်တဖၣ် အဂီၢ်ဒိၣ်မးန့ၣ်လီၤ. တၢ်ဂီၤမူတကုာ်ညါအံၤဒီး တချုးလၢမၤကတၢၢ်ဒံးဘၣ် ပကတဲညီတၢ်ဘျုးထံၣ်ဧါနၤနီၤ, ယကဒွးထီၣ်တၢခံသၢတဲတၢ်ဘျုးဖးဒိၣ်ထံၣ်နီၤ, နဟူတၢခံသၢတဲတၢ်ဘျုးအီၤ, တၢ ခံ သၢ အနၤ ယပာ်တသီၣ်မနုၤ, ကဲ မၤထံၣ်ဒီး မၤထံၣ်ဒီး တဲဘျီဃီ တၢ ခံ သၢ တၢ်ဘျုး, ကဲ မၤကတၢၢ်ဂ့ၤ တၢ်ဂီၤမူတကုာ်ညါထဲအံၤလီၤ.